ဝဲ တဲသးဖျၢၣ်နီၤ, တဲသးဖျၢၣ် စီၤပၤဖိမုၣ်ဂၤန့ၣ် ပှၤတယဲၢ်ပိာ်ခွါန့ၣ် ပှၤဒိၣ်ဟီၣ်သီ ပှၤလဲၤထီၣ်မံတန့ၢ်ဘၣ်, ပှၤလဲၤထီၣ်မံအီၤဖီၣ်ဝဲအတၢ်စု အတၢ်စုဒူၣ်ဒီးအိၣ်ဝဲဒီးအဖံးအညၣ်ဒံးတဂ့ၤနီၤ, တဲတၢ်မ့ၢ်ပိာ်ခွါဘၣ်, ပှၤလဲၤထီၣ်မံ ပှၤလဲၤလၢဆံလၢခွံထီၣ်မံန့ၢ်ဘၣ် လၢပှၤဖုပှၢ်ခိၣ်ဝါဟီၣ်လၢဂၤဒီး, ယဲယမ့ၢ်လဲၤထီၣ်မံန့ၣ် လဲၤထီၣ်မံကွၢ်ဘၣ်တဲ အဝဲမုၢ်ဟါလဲၤဝ့ၢ်န့ၣ် တၢ်ခံးဘျီလဲၤ လဲၤဝဲ တၢ်အိၣ်မံလၢတၢ်နၢပူၤန့ၣ် ဖီၣ်ဃာ်စု ပှၤဂၤအံၤ တၢ်ပသးပှၢ်န့ၣ်ဒီး ပှၤစုအိၣ်ကဲန့ၣ်အဃံနီၤ, စုအိၣ်ဝဲန့ၣ်အဃံဒီး ဖီၣ်ဃာ်အူတၢ်ဂၤဒုးပိာ်ခွါ အဝဲကလီၤဟီၣ်ဝဲအတၢ် စုဒ့ဒီးတိၢ်ဂီၤဘိ ကလီၤစုဒ့ဒီးတိၢ်ဂီၤ မုၢ်ဆ့ၣ်ခါဘၣ်လၢကျဲလီၤရိၣ်ဝဲနွံဘိန့ၣ် လဲၤခိးတၢ်လၢကျဲလီၤရိၣ်န့ၣ်, ဘိမ့ၢ်လဲၤခိးဧါ, ကွၢ်ပ ဟဲပၢၢ်တဒူၣ်, တဲခွါနီၢ်လဲၤမး အဲတဲလဲၤစၢၤ အဲခိးတၢ်ဒူဟီၣ်ဒီးထါ, ခွါနီၢ်လဲၤမး လဲၤစၢၤ အဒီတိၢ်ဂီၤအိၣ်ပာ်စၢၤ ကွၢ်ဝဲတၢ်စုဒ့ဒီးတိၢ်ဂီၤအိၣ်နီတဂၤဘၣ် ပိာ်ခွါတဒူၣ်တၢ်ဂ့ၤကိးဂၤဒီး, အိၣ်ဟဲပၢၢ်ကဒူၣ် ဟဲပၢၢ်ကဒူၣ်, တဲခွါနီၢ်လဲၤမး အဲတဲလဲၤစၢၤတဲ, တၢ်ဒိကဒီးထါ, ခွါနီၢ်လဲၤမးလဲၤမး ခွါနီၢ်အိၣ်ဆူၣ်လၢတိၢ်ဂီၤတဲဝဲ, လဲၤကွၢ်ဒီး စုဒ့ကိးဒီး တိၢ်ဂီၤတအိၣ် ဟဲပၢၢ်ကတဒူၣ်, တဲကခွါနီၢ်လဲၤမး အဲတဲလဲၤစၢၤတဲ, တဲခွါနီၢ်ဒီတိၢ်ဂီၤအိၣ်လၢခံ, ဒီဆိၣ်ဂဲၤပှဲၤအကိးခံ, ပလိၣ်ဒီးဟဲပၢၢ်ဂၤဒိယၤဒီးထါဒ်န့ၣ် အိၣ်ဟဲပၢၢ် အိၣ်က့ၤတဒူၣ်န့ၣ် တၢ်ဟဲပၢၢ်က တဲကိးကခွါနီၢ်လဲၤမး တဲကလဲၤစၢၤ, တဲ တဲဒိကဒီးထါတဲ, ခွါနီၢ်ခဲခဲပူၤ ခွါနီၢ်သးလီၤကိၣ်တကိၣ်တဲဝဲ, အဝဲအိၣ်ခိးတံၤတံၤကွၢ်အီၤ ဟဲပၢၢ်လၢ ပှၤဖုပှၢ်သးပှၢ်ခိၣ်ဝါဟီၣ်လၢဂၤ, ထိးဒီးဘီဘိကျိၤကျိၤ ထိးဘီဘိကူး ခဲခဲ ခံပူၤစဲးပူၤပူၤ, ခဲခဲ ခံပူၤစဲးပူၤပူၤ, ဟဲဘူးဟီၣ်ဘူးဟီၣ်, ကွၢ်ဝဲ တၢ်စုဒ့ကိးတိၢ်ဂီၤအိၣ်ပှၢ်တၢၢ်, အိၣ်ပှၢ်တၢၢ်, အန့ၣ်ဘျီ အမၤဝဲသ့လး, မၤသ့လး မဲာ်ဆှးဒီး, မဲာ်ဆှးဒီး က့ၤလီၢ်ခံကၢသံကွံာ်အသး, တၢ်နာ်ကွၢ်န့ၣ် ပှၤခွါနီၢ် ခဲခဲပူၤ ခွါနီၢ်သးလီၤကိၣ်ကိၣ်, သးလီၤကိၣ်